ခ့နီၤ တနံၤညါအံၤန့ၣ် ကဟဲတဲကဒီးသုးက့တၢတလီၤ. ဒီးလၢတၢ်ထၢသုးအဖီခိၣ်န့ၣ် ပှၤထၢသုးလၢ ပှၤဒုးဘၣ်ပၠးပှၤသးလၢတၢ်ဂ့ၢ်မနုၤလဲၣ်န့ၣ် ပကအဲၣ်ဒိးဟဲဒုးသ့ၣ်ညါကမျၢၢ်ဖဲအံၤမ့ၢ်နီၤ. ခဲခဲအံၤန့ၣ် ပှၤကညီတဂၤ လၢအဝဲထၢဝဲဒၣ် အဝဲဒိးစံၣ်ဝဲမုၣ်ပှၢ်သ့ၣ်ဒါမူတဂၤန့ၣ်နီၤ, ဖးဘီၣ်တဒုန့ၣ် အဝဲထီၣ်ကျဲၤအိၣ်ဟၢဖၢပူၤပှဲၤပှဲၤတဂၤန့ၣ်နီၤ, ဖးဘီၣ်တဂၤန့ၣ် တၢ်န့ၣ်အမံၤလၢတၢ်ကမီၤ, တၢ်ကမီၤတၢ်န့ၣ် အဃိန့ၣ် ဘၣ်ဃးဒီးပှၤတဂၤန့ၣ်န့ၣ် သုလဲၤဃုကွၢ်ပၠးစၢကွၢ် အတၢ်စံၣ်စိၤတဲစိၤအ history န့ၣ် တၢ်ကမီၤတဒုအံၤ, တၢ်တဒုအံၤကဒိးန့ၢ်သု အအံၤ ပှၤတဂၤအံၤ, ဖးဘီၣ်တဂၤအံၤ, တၢ်တူၢ်လူခါကးသၣ်တဂၤအံၤ, ပှၤတဂၤအံၤန့ၣ် အလဲၤကဲ အဝဲကဲထီၣ်လၢကရူၢ်ခိၣ်ဝံၤလီၤ ဝဲကဲထီၣ်လၢ ပှၤဝဲဒၣ်သ့ၣ်ဒါမူန့ၣ် လၢမနုၤအဃိလဲၣ်, လၢမနုၤအဃိလဲၣ်. ပှၤဃုဖံးဃုမၤ ပှၤဃုအီၣ်ဆၣ်လၢ တၢ်ချၢတမုာ်ဘၣ်, အဝဲဒၣ်တၢ်လဲၣ် အဝဲဒၣ် အဝဲဒၣ်တၢ်ကမီၤ, ကၠီၤကမီၤတဂၤအံၤ, လၢညါခါအညါဘီၣ်ဒံးခါန့ၣ် လဲၤထီၣ်ဘီကီးမၤတၢ်မၤမးတမုာ်ဘၣ်. မၤတၢ်မၤတမုာ်ဘၣ် တုၤဒၣ်လဲာ်လၢပှၤလုၢ်အီၣ်တကဲလၢၤဘၣ် အိၣ်ခါလၢပှၤကညီန့ၣ်, တုၤဒၣ်လဲာ်လၢ ပှၤဘၣ်ထုးထီၣ်န့ၢ်အီၤလါစရံး, ဟးက့ၤလီၤက့ၤလၢသုးက့တၢန့ၣ်, ကွဲးလံာ်ဘၣ်တဖျၢၣ်ခံဖျၢၣ်ဖိ, ဝံၤဘျီန့ၣ် ပာ်ထီၣ်လၢကရူၢ်ခိၣ်, ဟါမၢ်နၢအံၤတၢ်တဒုအံၤ, ဟါမၢ်နၢဝဲဒၣ်ကမျၢၢ်ထံဖိကီၢ်ဖိ, ဟါမၢ်နၢဝဲဒၣ်အံၤနီၤ တၢ်တဒုအံၤ တၢ်တဒုအံၤ ကွၢ်မ့ၢ်ထံ ဟါမၢ်နၢဝဲဒၣ်ကမျၢၢ်ထံဖိကီၢ်ဖိ, ဝံၤန့ၣ်လဲၤလီၤလၢပှၤသဝီပူၤန့ၣ် ဘၣ်သးအီၣ်ပှၤမဲာ်တလဲၤခးအီၣ်, ဘၣ်သးအီၣ်ပှၤဆီခးအီၣ်, အအံၤပှၤတၢ်အိၣ်မူယဲၢ်အံၤတဒူၣ်အံၤ, ပှၤကဲခိၣ်ကဲနၢ်အတၢ်အိၣ်မူယဲၢ်အံၤတဒူၣ်အံၤ, လၢအဒိးစံၣ်ဝဲဒၣ်ဖံသးပှၢ်န့ၣ်, လၢအဒိးစံၣ်ဖံသးပှၢ်သ့ၣ်တဖၣ်အကျါန့ၣ် ပာ်လီၤပှၤမိၢ်ဒၢ ဘိးဘိးကိဖျၢၣ်ခံဂၤ ပှၤမိၢ်ဒၢဘိးဘိးကိဖျၢၣ်ခံဂၤန့ၣ် ဖီဝဲဒၣ်န့ၢ်ခံနွံမးတကးလၢၤဘၣ်. အဝဲတက့ၤ အဝဲဒၣ်တက့ၤဘၣ်လၢဟံၣ်အဃီဒံးဘၣ်အံၤတၢ်တဂၤအံၤ, အကဒဲဘၣ်သံခိၣ်လီၤစိခံဘီတချီခဲကန့ၣ်, ပှၤလၢအကၢၣ်ဖံးကၢၣ်မၤန့ၣ် ခဲကဲက့ၤကဲထီၣ်သုးခိၣ်သုးနၢ်အါမး, အအံၤကဲထီၣ်လၢလဲၣ်မူ အဝဲဒၣ်သ့ၣ်ဒါမူန့ၣ် အလဲၤခးပယီၤသံပှဲၤဒုလံလဲၣ်အံၤအတၢ်အိၣ်မူန့ၣ်, ဟါ, အလဲၤခးပယီၤတသံနီတဒုဒုဒံးဘၣ်, လဲၤကဲအီၤလၢသ့ၣ်ဒါမူ, ကဲကရူၢ်ခိၣ်ဒီးမၤနၢၤအီၣ်ကမျၢၢ်ထံဖိကီၢ်ဖိ, ကဲအီၤဒီးသ့ၣ်ဒါမူအီၤဒီးမၤနၢၤအီၣ်ကမျၢၢ်ထံဖိကီၢ်ဖိနီၤ, အဝဲန့ၣ်သုးက့တၢတၢ်အိၣ်မူအံၤ ဖးကမီၤတဒုအံၤ ဖးကမီၤတဒုအံၤ အဝဲဒိးစံၣ်ဝဲဒၣ်အံၤ ပှၤသးပှၢ်တဒူၣ်အံၤန့ၣ် ကတဲနၤ အဝဲဒိးစံၣ်ဝဲဒၣ်ပှၤသးပှၢ်သ့ၣ်တဖၣ်အံၤန့ၣ် နဘၣ်မၢလၢဖးကမီၤတဒုအံၤ အဝဲစံၣ်အီၤ န့ၣ်ဖးကမီၤဝဲဒၣ် တၢ်တူၢ်လူခါသၣ် တၢ်ဒဲးဘးကအီၣ်သံအီၤကန့ၣ် ကွၢ်ဒိးစံၣ်ပှၤသးပှၢ်တဒူၣ်န့ၣ်နီၤ, အဝဲသ့ၣ်ဒိးစံၣ်ဝဲဒၣ် ပှၤသးပှၢ်တဒူၣ်အံၤန့ၣ် အံၤသ့ၣ်ဒါမူတဒူၣ်အံၤ အံၤသ့ၣ်ဒါမူတဒူၣ်အံၤ အဝဲဒၣ်ပှၤ ကွဲးလံာ်ဘၣ်တတိၢ်ခံတိၢ်ဖိ အဒိးထီၣ်လၢကရူၢ်ခိၣ်ဝံၤ ကဲအီၤလၢသ့ၣ်ဒါမူ တၢ်လၢသုးက့တၢန့ၣ် ပှၤသ့လံာ်သ့လဲၢ်တအိၣ်လၢၤဘၣ်ဘၣ်ဒီးနီၤ, တၢ်ပှၤသ့လံာ်သ့လဲၢ်အိၣ်န့ၢ်ဧါ, ပှၤဖိဘၣ်ထီၣ်အတီၤ 10 လံအိၣ်တ့ၢ်တနံၤလီၤ တအိၣ်ခိးဘၣ်, မၢပှၤဖိဟဲက့ၤ မၢပှၤဖိဟဲက့ၤ, မ့မ့ၢ်လၢအကစၢ်ဖိအီၤတဒုးကဲသုးနီတဂၤဘၣ်, အအံၤဖးကမီၤတဒူၣ်အံၤ အဖိတကဲသုးနီတဂၤဘၣ်, အဖိမုၣ်န့ၣ် ကကဲအံၤန့ၣ် ထီကသံၣ်တၢ်မၤလိလၢသ့ၣ်ဘ့ၣ်ထၣ်န့ၣ် မ့မ့ၢ်လၢအဝဲအကစၢ်ဆွေကစၢ်မျိုးအပုၢ်အဝဲၢ်တဒူၣ်န့ၣ် က့ၤအိၣ်လၢဝ့ၢ်ပူၤလၢာ်လံ, လၢသထိးဝ့ၢ်ပူၤသ့ၣ်တဖၣ်န့ၣ်လၢာ်လံ, အကစၢ်အီၤဒုးမၤအီၣ်တၢ်ပၢၢ်ဆၢလၢပှၤကညီပှၤဖှီၣ်ဖိယာ်ဖိအကျါ, အန့ၣ်တၢ်သိၣ်တၢ်သီမတၤဒုလဲၣ်, ခိၣ်နၢ်ဒ်အဖိအီၤထီၣ်ကၠိသ့, အပှၤကညီလၢဒိၣ်ကျိၣ်ဒိၣ်စ့အီၤဒုးအဖိအီၤထီၣ်ကၠိသ့, တလိၣ်လဲၤသုးဘၣ်, ပှၤကမျၢၢ်ဘၣ်ကီဘၣ်ခဲအီၤဒုးဘၣ်လဲၤသုး အန့ၣ်သုတၢ်သိၣ်တၢ်သီဝဲန့ၣ်, သု democracy တၢ်သိၣ်တၢ်သီလၢမနုၤအဂီၢ်လဲၣ်. အအံၤဖးကမီၤတဂၤအံၤ, အဖိန့ၣ်တလဲၤကဲသုးနီတဂၤဘၣ်နီၤ ဖးကမီၤတဒုအံၤ, အပုၢ်အဝဲၢ်နာ်က့တကဲသုးနီတဂၤဘၣ်နီၤ. အပုၢ်အဝဲၢ်က့ၤလီၤအိၣ်လၢဝ့ၢ်ပူၤန့ၣ် ခဲလၢာ်ခဲဆ့လံ. အန့ၣ်ဖးကမီၤတၢ်အိၣ်မူ ခဲခဲန့ၣ် မၤနၢၤအီၣ်ကမျၢၢ်ထံဖိကီၢ်ဖိ တုၤဃုာ်လၢပှၤမိၢ်ဒၢ တုၤဃုာ်လၢပှၤမိၢ်ဒၢ, ခဲခဲအံၤန့ၣ် အဝဲသ့ၣ်ဖီၣ်ဝဲဒၣ်အကျါန့ၣ် ပာ်လၢပှၤမိၢ်ဒၢခံဂၤ, ပှၤမိၢ်ဒၢခံဂၤန့ၣ် ဘူးကအိၣ်ဖျဲၣ်လံ. ဒီးဒိးစံၣ်ပှၤမိၢ်ဒၢလၢစ့ပူၤ, ပှၤမ့ၢ်လီၤဃံၤတၢ်ခဲခဲအံၤန့ၣ် မူခိၣ်စူၤ, ပှၤမ့ၢ်လီၤဃံၤပှၤဖိကိးဘိမ့ၢ်ကၢ်န့ၣ်, ဝဲန့ၣ်န့ၣ် နကဘၣ်ဟံးန့ၢ်အရ့လၢလူၤတဲာ်မုၣ် ပှၤသးပှၢ်လဲၤအိၣ်လၢအဝဲသ့ၣ်တၢ်လီၢ်တၢ်ကျဲ, ပှၤသးပှၢ်သွံၣ်တိၢ်ထီၣ်မ့ၢ်သံ, အဝဲဒၣ်ဆံၣ်ဆၢသွံၣ်ဆၢထီၣ်မ့ၢ်သံ, အဝဲန့ၣ်ပှၤဝဲန့ၣ် နကဘၣ်ဟံးန့ၢ်အီၤလၢလူၤတဲာ်မုၣ်, ပှၤမၤသံတၢ်ဖိ အဂ့ၢ်ဝီလီၤ. သုတဲအီၤမ့ၢ်အီၤလဲၤမၤဆူၣ်မၤစီၤကမျၢၢ်လၢစ့ၢ်မူထါဒီး, နသုနာ်က့သုတလီၤဆီလၢမ့ၢ်အီၤလဲၤမး, မ့ၢ်အီၤလဲၤအဒံၣ်အဖိတလဲၤကဲသုးနီတဂၤဘၣ်. နသုနာ်က့သုဒံၣ်သုဖိတလဲၤကဲသုးနီတဂၤဘၣ်. သုဟးဟံးန့ၢ်ဆူၣ်လၢကမျၢၢ်ထံဖိကီၢ်ဖိအဒံၣ်အဖိ, အအံၤတၢ်ကမီၤတဒံး, ထီၣ်ဘီကီးလၢညါခါန့ၣ် ကၢၢ်သံကျူသံဖံးတမုာ်မၤတမုာ်ဘၣ်, ဟးက့ၤဃုအီၣ်ဆၣ်လၢပှၤကညီဖိကျါ ပှၤကညီတဂၤလဲၤလၢဘီကီး, တုၤလၢဟဲက့ၤလီၤမၢ်လါစရံးတအိၣ်ဘၣ်, ပှၤဘၣ်ထုးထီၣ်န့ၢ်အီၤန့ၣ်, ပှၤတဂၤန့ၣ် ပှၤကျိာ်ထဲလဲၣ် KNDO အဝဲဒၣ် KNDO သုးခိၣ်ကျၢၢ်ခံ အဝဲဒၣ် KNDO သုးခိၣ်ကျၢၢ်ခံတဂၤန့ၣ် အမံၤဒ်လဲၣ်. အန့ၣ်နာ်က့လၢညါခါကဲဒၣ် ပှၤထီၣ်ဆှၢထီၣ်လီၤညီလၢဘီကီးကဲရံၤ, ကဲရံၤကဲရံၤ ကကဲအီၤလၢသုးခိၣ်နဆိကမိၣ်မး. သုန့ၣ်န့ၣ် သုကလဲၤဒုးန့ၢ်ထံသုထံသုကီၢ်, မတဂၤမးတဟ့ၣ်သုပှၤဒံၣ်ပှၤဖိဘၣ်. ပှၤကွၢ်လီၤသုလၢသုဆ့ၣ်နီၤအီၤသ့န့ၣ် အအံၤတၢ်ကမီၤတဒံး, အိၣ်လၢန့ၣ် အဘၣ်ပျံၤဘၣ်ဖုးအီၤ, ပှၤတဲတဘူၣ်ဘၣ် မ့ၢ်တဲန့ၣ် ဟးမၤသံပှၤညီအံၤတၢ်ကမီၤတဂၤအံၤ, မၤလၢထံကီၢ်ဒီးပှၤကလုာ်အဂီၢ် ဘၣ်ပျံၤကဲမီၤစိရိၤ, ပယီၤမ့ၢ်ဟဲလီၤ ပယီၤမ့ၢ်ဟဲလၢသဝီပူၤန့ၣ် အမါခးဝဲ, ပှၤကညီမ့ၢ်ဟဲအီၤဒီးအမါခးဝဲ, ပှၤတဂၤအံၤန့ၣ် နသုဆိကမိၣ်န့ၣ်လီၤ. အမါခးပယီၤ အမါခးဝဲဒၣ် ပြည်သူ့စစ် ခဲလၢာ်ခဲဆ့လီၤ အံၤပှၤတဂၤအံၤ ဘျီန့ၣ် မၤသကိးတၢ်လၢအဝဲဒၣ်ကူၣ်သ့စဲးလးဝဲကျိခိၣ် မတၤဒ်လဲၣ် စ့ဝါစ့ခုၣ်အအိၣ်တဂၤန့ၣ် ဟးမၤနၢၤအီၣ်ကမျၢၢ်ထံဖိကီၢ်ဖိ, တၢ်တဂၤန့ၣ်နာ်က့န့ၣ် အဒံၣ်အဖိတကဲသုးနီတဂၤက့ဘၣ်. သုဒံၣ်သုဖိအီၤဒ်န့ၣ် မ့ၢ်ဘၣ်လဲၤကဲသုးန့ၣ် သုပှ့ၤန့ၢ်ကျိတခိၣ်, သုပှ့ၤန့ၢ်ဝဲဒၣ်, သုပှ့ၤန့ၢ်ကျိတခိၣ် သုဟ့ၣ်လီၤစ့စါလဲၤဘျီဝံၤ, မ့မ့ၢ်ကမျၢၢ်သုဃ့စ့ညါန့ၣ် လၢကလီၢ်လၢကထိ, 700 800 ပှၤကလဲၤဃုစ့ဖဲလဲၣ်, သုမၤလၢပှၤဟ့ၣ်တန့ၢ်ဘၣ်က့လီၤ. အအံၤ, တၢ်ကမီၤတဒံၣ်, တၢ်ကမီၤတဒံၣ်န့ၣ် အတပိာ်ကျိၤဘၣ်. ပှၤတပိာ်ကျိၤဘၣ် ကကဲသုးခိၣ်ကဲသိးဒီး သုးက့ခိၣ်စီၤမ့ၣ်ထွ့န့ၣ်, ဆ့ၣ်နီၤ, စးထီၣ်လၢကဲသုးန့ၣ် ခးပယီၤသံတဂၤဧါ, ဆ့ၣ်နီၤအီသံးအီသံးအီသံးဖဲသုးက့တၢအပူၤန့ၣ်ဒီး ကဲထီၣ်သုးက့ခိၣ်, အအံၤဒီးဟးမၤနၢၤကမျၢၢ်, အီၣ်ကမျၢၢ်ထံဖိကီၢ်ဖိကပၢၤထံဝံၤလီၤဒီး ဟးမၤဒဲးဘးဝဲသူၣ်က့သးပှၢ် သုတၢ်ပၢၢ်ဆၢန့ၣ် အလီၤကထြၢးတုၤဒၣ်လဲာ်လၢသုဘၣ်ဟးထၢတုၤလၢပှၤသးပှၢ်ညါ, ပှၤသ့ၣ်ညါလံ, ပှၤဘၣ်မၤလၢပှၤထံကီၢ်ဒီးပှၤကလုာ်အဂီၢ်န့ၣ် နသုမး, သုဒံၣ်သုဖိတမၤမုာ်, ဟါ, တၢ်အၢတဒုလၢသုးက့တၢအဝဲဒၣ် နီၢ်ဆံးတဂၤန့ၣ်နာ်က့, အဲလီၤစၢၤ အဲလီၤစၢၤ, အဝဲဒၣ်တၢ်အၢတဒုန့ၣ် ပာ်တၢ်အဲၣ်တီလၢသီခါန့ၣ် အန့ၣ်နာ်က့အပုၢ်အဝဲၢ်တကဲသုးနီတဂၤဘၣ်, သုတလဲၤဖီၣ်မုာ်အမိၢ်မ့ၢ်, တၢ်ဝဲန့ၣ်လီၤပှၤတဘၣ်သးကဲသုးဘၣ်, တၢ်တၢ်တူၢ်ခွဲးယ့တအိၣ်ဘၣ်, သုတမၤတၢ်ထဲသိးတုၤသိးဘၣ်, တၢ်သိၣ်တၢ်သီန့ၣ်အိၣ်ထဲကမျၢၢ်လီၤ, တၢ်သိၣ်တၢ်သီတအိၣ်ဒီးအဝဲဒၣ် ခိၣ်နၢ်ဘၣ်အဃိန့ၣ် မတဂၤမးတကနၣ်ဃုာ်သုဘၣ်, နဝၤ အအံၤဝံၤန့ၣ်အံၤ, ရွှေဘိုတဂၤအံၤ, ဝဲအံၤန့ၣ်လၢသုးရ့ၣ်တၢတကပၤ, မၤတၢထီၣ်တၢလီၤတၢ်, မ့ၢ်လဲၤလီၤလၢကမျၢၢ်ကျါန့ၣ်, ဟံးအီၣ်ပှၤထိၣ်ပှၤဆီနာ်က့န့ၣ် တခဲကမျၢၢ်ဘၣ်. ပှၤသုးဖိတဒူၣ်အံၤယတဲသု, အဝဲသ့ၣ်လီၤလၢကမျၢၢ်ကျါန့ၣ်မး, အဝဲသ့ၣ်လဲၤအီၤဒီးကမျၢၢ်ဘၣ်ပျံၤ, အဝဲဒၣ်ပယီၤဟဲအီၤဒီးကမျၢၢ်ဘၣ်ပျံၤလီၤ. ဝဲန့ၣ်သုးက့တၢအကံၢ်အကီ, အအံၤ, ဆ့ၣ်နီၤအီသံးဒီနံၤဒီနံၤဒီနံၤ, တမၤတၢ်နီတမံၤမံၤဘၣ်. အန့ၣ်အဝဲသ့ၣ်တၢ်အိၣ်မူ အအံၤပှၤမုၣ်ပှၢ် လၢအဝဲဒၣ်ပှၤဒၢပှၤမိၢ်ဒၢခံဂၤ, လၢအဝဲဒၣ်အဝဲသ့ၣ်က့ၤကိးန့ၣ် တပျဲထီၣ်ဝဲဒၣ်ဒံးဘၣ်. အအံၤအဝဲသ့ၣ်ဟးထၢသုးန့ၣ် လၢကမၤမတၤဒ်လဲၣ်. အဝဲသ့ၣ်ဟးထၢသုးန့ၣ် လၢက ကဒီသဒၢဝဲဒၣ်တၢ်ခူၣ်ထူခူၣ်လွဲအလီၢ်အံၤ, အဝဲသ့ၣ်တဲအီၤဒီးတၢ်ဒုးတၢ်ယၤဆူၣ်မး, တၢ်ဒုးတၢ်ယၤဆူၣ်ဒီး တၢ်ခူၣ်ထူခူၣ်လွဲအလီၢ်တဒူၣ်အံၤ, တၢ်ဒုးတအိၣ်ကဲလီၤ. တၢ်ခူၣ်ထူခူၣ်လွဲတဒူၣ်အံၤ, အဝဲဒၣ် ပှၤတဟဲစၢၤလီၤဘိဘၣ်လီၤ. ပှၤဘၣ်ဟဲစၢၤလၢကမျၢၢ်ကျါလီၤန့ၣ်, အဝဲသ့ၣ်မၤအီၣ်ဝဲဒၣ်စံးဘှါယ့လၢပယီၤလီၤ ယတဲသု. အအံၤန့ၣ်သုးက့လွံၢ် ဟးထၢသုး လၢအဝဲဒၣ်မၢပှၤကမျၢၢ် လၢအိၣ်ခိးန့ၢ်ဝဲဒၣ်အဂ့ၤ, ဟးထၢန့ၢ်သုးလၢကမၤအီၣ်စံးဘှါယ့လီၤ. တမ့ၢ်ဟးထၢသုးလၢကမၤန့ၢ်အထံအကီၢ်, အအံၤကွၢ်မး ဟးမၤအီၣ်လၢခိၣ်ဃၢၤန့ၢ်စၢၣ်ဝဲၤကျိၤ မတၤဒုးဝဲၤကျိၤ, အခိၣ်ဃၢၤန့ၢ်စၢၣ်ဝဲသ့ၣ်ကစၢ်က့ၤမးဟးဂီၤကဒါဖဲန့ၣ်လီၤ. အအံၤန့ၣ် အဝဲဒၣ် ဖးဘီၣ်တၢ်ကမီၤတဒူၣ်အံၤနာ်က့န့ၣ်, ဆါအီၣ်သ့ၣ်ဆါအီၣ်ဝၣ်, မ့မ့ၢ်လၢကမျၢၢ်မ့ၢ်လဲၤကိးသ့ၣ်တထူၣ်တထူၣ်န့ၣ်, အီၣ်လီၤဘၣ်. အန့ၣ်အဝဲသ့ၣ်တၢ်အိၣ်မူ, ကမျၢၢ်ကလဲၤဆီၣ်ထွဲလၢကျဲမတၤဒုလီၤ. မၤအီၣ်ကစၢ်အဖၢဆၣ်လဲၤလဲၤလီၤဒီး မၤအီၣ်လၢခိၣ်ဃၢၤန့ၢ်စၢၣ်ဝဲၤကျိၤခိၣ်မတၤဒုခိၣ်, ခိၣ်ဃၢၤန့ၢ်စၢၣ်ဝဲၤကျိၤခိၣ်တဒူၣ်န့ၣ်လီၤ. က့ၤမၤအီၣ်ကဒါဆၣ်န့ၣ်, မတၤမးတလီၤကီဟ့ၣ်သုသုဒံၣ်သုဖိဘၣ်. လၢသုးက့ဃုနာ်က့ကဲန့ၣ်လီၤ ကကဲအံၤန့ၣ်, မၤဆူၣ်မၤကၠီၤဝဲလဲလိာ်လၢသုးက့ဃုန့ၣ်, သုးက့ဃုန့ၣ် မၤဆူၣ်မၤကၠီၤတုၤဒၣ်လဲာ်လၢကကဲန့ၣ် ပှၤစံၣ်ဒီဒူၣ်လံ. အအံၤလၢအံၤတဂၤန့ၣ် ခါဆၣ်, အအံၤ ခါဆၣ်တဂၤအံၤ, တၢ်တဂၤန့ၣ်ခါဆၣ်, ကဲဒၣ်ပ့ၢ်ဆှါခိၣ် လဲၤထီၣ်ကၠိလၢဝ့ၢ်ပူၤဟဲက့ၤ, လူၤဘၣ်ဝၣ်ဘၣ်, လဲၤကဲပ့ၢ်ဆှါခိၣ်, လဲၤထီၣ်ပ့ၢ်ဆှါတၢ်မၤလိဖဲလဲၣ်, ဆ့ၣ်နီၤအီၣ်သ့ဒီနံၤဒီနံၤ, လၢအမၠီစဲးပၠးလၢပှၤပိာ်မုၣ်, အအံၤ, တၢ်တဂၤအံၤ, ကွၢ်မ့ၢ်ထံ ခးဆါတဒံ, အိၣ်လၢသဝီပူၤန့ၣ် ပာ်ဒိၣ်ပာ်ထီသးတပှၢ်, ဟးဒီနံၤလၢပျံၤဘီဘီလၢဆၣ်ဖဲန့ၣ်, လဲၤထီၣ်ဘိးသ့ၣ်ဒါနီတဘျီဘျီ, ထီၣ်သုးတၢ်မၤလိမးတဖျိနီတဘျီဘျီ, ဆွေမျိုးပာ်လၢသုးခိၣ်သုးနၢ်ဘျီဒုန့ၣ်, ဟံးစိဟံးကမီၤဟံးအနၢ် အံၤပှၤတဒူၣ်အံၤ, အံၤ ပ့ၢ်ဆါခိၣ်လၢအဝဲလဲၤဟံးန့ၢ်ဝဲဒၣ် ပှၤမုၢ်လံၤမုၢ်ပှၢ်သ့ၣ်တဖၣ် လၢကလဲၤထီၣ်တၢ်မၤလိန့ၣ်, အံၤ ခါဆၣ်တဒံ လၢအဝဲဒၣ်တၢ်ကမီၤတခံဒုန့ၣ်, သုးက့တၢဒီတဘ့ၣ်န့ၣ် ရၤကတၢၢ်လီၤ. ဖဲန့ၣ်ပှၤအိၣ်လၢစီၤမ့ၣ်ထွဲခီၣ်ထံးခံဒုသၢဒုဒံး, ပှၤဖုသးပှၢ်တဂၤ, အဝဲလဲၤလၢဖၣ်ပူၣ်တၢ်ဒုး လဲၤလၢအဖိလီၢ်အသၢ, အဖိကံၢ်ဧါ, အလဲၤညါလၢဖၣ်ပူၣ်တၢ်ဒုးန့ၣ် သၢလါပှဲၤပှဲၤ, ကျိဖးဒိၣ်ဟဲန့ၣ် အနၢ်တအၢလၢပျီလံ, ဟးက့ၤစံၣ်ဖျိး, ဟးက့ၤစံၣ်ဖျိးလီၤဒ်န့ၣ် ပှၤဆ့တိအီၤလဲလိာ်ကဲန့ၣ်လီၤ. ကစၢ်မၤတဘၣ် ကစၢ်ဘၣ်လဲၤကဒါ, အခိၣ်ဝါလံနီၤန့ၣ်, ဝံၤန့ၣ်သုးက့တၢဖိသၣ်ဟးက့ၤစံၣ်ဖျိးလွံၢ်ဂၤ, ဟးက့ၤစံၣ်ဖျိးလွံၢ်ဂၤန့ၣ်အံၤ, နခါဆၣ်တဒံ တဲဝဲဒၣ်ဖိသၣ်တဒူၣ်န့ၣ်, သုဘၣ်သးအိၣ်လၢဆ့တိပူၤတစိၤသး သုကလဲၤကဒါ, နီၢ်နီၢ်လၢညါခါန့ၣ် တဲဝဲဒၣ်ပှၤမ့ၢ်စံၣ်ဖျိးသုးန့ၣ် ပှၤခးသံဝဲဒၣ်, ခဲခဲန့ၣ် ပတခးသံသုဘၣ်, သုမ့ၢ်တလဲၤကဒါဘၣ်န့ၣ် သုကဘၣ်အိၣ်လၢတၢ်ဒုးဃာ်ပူၤတစိၤသးတဲဝဲ, အအံၤမီဆၣ်တဒံ, အမျိုးနာ်က့တကဲသုးနီတဂၤဘၣ်နီၤ သ့ၣ်ညါ, လၢကလဲၤဖီၣ်ထီၣ်ကျိလၢလၢ အပတီၢ်လၢလၢ ပှၤသုးဖိပတီၢ်တအိၣ်နီတဂၤဘၣ်. ဟးမၤဆူၣ်လၢပှၤညီ, မ့ၢ်ဘျီန့ၣ် အဝဲသ့ၣ်မၤန့ၣ် မၤနၢၤအီၣ်ကမျၢၢ်လီၤဒီး, ခဲကဲသုးက့တၢန့ၣ် ပှၤသုးဖိစံၣ်ဖျိးဒီဒူၣ်, လဲၤဖီၣ်ဝဲဒၣ်ဖံသးပှၢ်ဖုသးပှၢ်တဒူၣ်န့ၣ်, ယကတဲပှၤဖိသၣ်တဒူၣ်န့ၣ် ဟးက့ၤနီတဂၤတဂ့ၤ, ဖီၣ်ထီၣ်ဝဲသုမိၢ်သုပၢ်န့ၣ်, ကခးသံဝဲဖုဖုခးသံဝဲတဘူၣ်ဘၣ်, ခဲခဲအံၤန့ၣ် social media ခံ သုခိၣ်သုနၢ်န့ၣ် သုမ့ၢ်တစၢၤသုထီဒါသ့, ကဲသုထီဒါသ့လီၤ. အကကွၢ်လီၤသုကခးသုဖုဖုန့ၣ် ခးဝဲဒၣ်မ့ၢ်ဘူၣ်ခးထီၣ်ဝဲ, အဝဲသ့ၣ်ခးဝဲမ့ၢ်ဘူၣ်န့ၣ်, ဟီၣ်ခိၣ်ဒီဖျၢၣ်ကဘၣ်သ့ၣ်ညါဝဲသ့ၣ်တၢ်အိၣ်သး အအံၤခါဆၣ်တဒံ, ဖးမၠီၤစဲးပိာ်မုၣ်, ဝံၤန့ၣ် လဲၤဟံးန့ၢ်ဝဲဒၣ်ဖိဒံဖိသၣ်သ့ၣ်တဖၣ်လၢလၢ, လဲၤထၢဝဲဒၣ်သုးန့ၣ် လၢညါခါန့ၣ် ထၢပိာ်မုၣ်ဘၣ်, ခဲခဲထၢဃုာ်လၢပိာ်မုၣ်, ထၢဃုာ်လၢပိာ်မုၣ်န့ၣ် ဖိသၣ်တနီၤနီၤန့ၣ် ထီၣ်ကၠိမးတဝံၤဒံးဘၣ်, မၢလဲၤထီၣ်ဝဲဒၣ်တၢ်မၤလိ, ဝံၤန့ၣ် အဝဲသ့ၣ်သိၣ်လိဝဲဒၣ်ဖိသၣ်တၢ်မၤလိန့ၣ်, အဖီၣ်ကၠိဖီၣ်စဲးဖိသၣ်, ဖီၣ်ပှၤယီၢ်ဒ့ ဖီၣ်ပှၤခံ ဖီၣ်ပှၤနုၢ်, အဝဲသုးခိၣ်တဒူၣ်န့ၣ် ဖိသၣ်တဒူၣ်န့ၣ် တဲတဘူၣ်နီတမံၤမံၤဘၣ်. ပှၤတဲလၢယတဲကြီတၢ် ယကတဲကြီဝဲလဲၣ် သုးက့တၢလၢညါခါ ပ့ၢ်ဆှါခိၣ်တဂၤသ့ၣ် အဝဲလဲၤမၤဒၢဒၣ်ကသံၣ်သရၣ်မုၣ်ဖိတဂၤန့ၣ်, လဲၤဆံန့ၣ်လၢပှၤမိၢ်ဟံၣ်ပူၤ, လၢဘၣ်လဲၤကဲသုး လဲၤဆံန့ၣ်ဖိသၣ်မုၣ်ဖိတဂၤန့ၣ်, ဝံၤန့ၣ်မၤဒၢထီၣ်ဝဲဒၣ်, မၤဒၢထီၣ်ဝဲဒၣ်ဝံၤန့ၣ်, လၢခံန့ၣ်န့ၣ်, အဘၣ်သးမၤအဝၤသ့ၣ်ညါထွဲ, အဘၣ်လဲၤလီၤတၢ်ကမၣ်လၢလီၢ်ခၢၣ်သးန့ၣ်, မ့တမ့ၢ်ပှၤဟ့ၣ်အီၤတၢ်ကမၣ်ဘၣ်, ပှၤမၤဟဲအိၣ်လၢမဲၢ်စီးန့ၣ်, ဟးလံလါဃဲဃဲ, မ့မ့ၢ်လၢသုးက့တၢဒုး, ပှၤမုၣ်ပှၢ်သ့ၣ်တဖၣ် ပှၤသဝီဖိသ့ၣ်တဖၣ်သ့ၣ်ညါလၢအဘၣ်လဲၤတူၢ်တၢ်ကမၣ်လီၤ. အမ့ၢ်တလဲၤတူၢ်တၢ်ကမၣ် ခံလါလီၤဟဲက့ၤလီၤတုၤကဒါ, ဟဲက့ၤလီၤတုၤကဒါလၢအသုးရ့ၣ်ပူၤန့ၣ်, ဖိသၣ်မုၣ်တဂၤန့ၣ်, သံဝံၤဝဲဒၣ်န့ၣ် အဘၣ်လီၤ. တဲဝဲဒၣ်လၢ ကျိဝံၣ်ဆါဘၣ်တဲဝဲဒၣ် သုထံၣ်ဧါန့ၣ်, ယကတဲသု ပှၤတဘၣ်သးဟ့ၣ်ဘၣ်သးပှၤဖိမုၣ်ဘၣ်. ပှၤတလီၢ်ကီၢ်အဖိလဲၤလၢသုးကျါလၢအပိာ်မုၣ်ဘၣ်လၢတၢ်ဂ့ၢ်မနုၤလဲၣ်. သုးခိၣ်တဒူၣ်န့ၣ်က့ၤမၤပှၤဖိဝဲ, က့ၤမၤဟးဂီၤပှၤပိာ်မုၣ်ဝဲ, လၢသုးက့ခံ, လၢအပူၤကွံာ်ဖဲမဟိကၢၤန့ၣ်, ဘိဘြၣ်တဂၤန့ၣ်, သုးရ့ၣ်ခိၣ်ဘိဘြၣ်တဂၤန့ၣ်, ဘိဘြၣ်တဂၤန့ၣ် ဖိသၣ်မုၣ်တဂၤန့ၣ် ကအိၣ် 15 နံၣ်လီၤ. လဲၤကဲသုး, အဝဲသ့ၣ်လဲၤထၢန့ၢ်ဆူၣ်ဝဲက့လီၤ. မုၢ်ဟါလီၤန့ၣ် မၢတၢ်ဘိလီၤန့ၢ်အသ့, ဝံၤဘျီဒ်န့ၣ် ဟးဖီၣ်ကၠိဖီၣ်စဲးဝဲဒၣ်. မုၢ်ဟါလီၤန့ၣ် မၢတၢ်ဘိလီၤန့ၢ်အသ့ တုၤလၢတၢ်ပိာ်မုၣ်ဖိတဂၤန့ၣ်န့ၣ်, အစံၣ်ဖျိးထီၣ်က့ၤ, ဝံၤဘျီန့ၣ် တဲဖျါထီၣ်က့ၤတၢ်ဂ့ၢ်တၢ်ကျိၤန့ၣ် ဝံၤန့ၣ် ခိၣ်နၢ်လၢတၢ်ဖီခိၣ်လဲၤစ့ၢ်စ့ဝဲဒၣ်န့ၣ် ကဲဝဲဒၣ်တၢ်မ့ၢ်တၢ်တီ, အဃိသတးန့ၣ် ဘြိဘြၣ်န့ၣ်, ပှၤဟ့ၣ်အီၤတၢ်ကမၣ်တနံၣ်, ဝံၤန့ၣ် ပှၤဖျိးအီၤလၢအမူဒါ. သုဆိကမိၣ်န့ၣ် ဘၣ်ဃးဒီးလၢသုးခိၣ်သုးနၢ်, ဟးမၤဆူၣ်မၤစၢၤဖိဒံဖိသၣ်, လၢပှၤဟးကိးန့ၢ်ဆူၣ်လၢသုး, ပှၤမၢလဲၤထီၣ်သုးဝံၤဟးမၤဒၢထီၣ်ဖိသၣ်န့ၣ် ဆိကမိၣ်န့ၣ်တၢ်ဂဲၤလိာ်ကွဲဧါ, တၢ်တလိာ်ကွဲဘၣ်, အနီၢ်ကီၢ် ကဲထီၣ်သးကီၢ်သူလ့ၤဒီတဘ့ၣ်လီၤ. မတဂၤဘၣ်တဘှီဘၣ်ဘၣ်. ပှၤတဂၤန့ၣ် အကဲသုးခိၣ်, ဝဲတဒူၣ်န့ၣ် အစိအကမီၤမ့ၢ်တအိၣ်နီတမံၤဘၣ်, မ့ၢ်ကဲဘၣ်ပတီၢ်မုၣ်ဖိတကးဘၣ်န့ၣ် မ့ၢ်ကဲဘၣ်ဝဲလၢအဖှီၣ်ဖိယာ်ဖိမး, ဘၣ်အိၣ်ဖျဲၣ်ခီလီၢ်ဖိလီၤ, ဝၤတအိၣ်ဘၣ်. သုသ့ၣ်ညါ, မတၤဘၣ်သးလဲၤကဲသုး မတၤဘၣ်သးဟ့ၣ်လီၤပှၤဖိလဲၣ်. ပှၤဖိလဲၤကဲသုးသုဝဲၢ်ပှၤတၢ်, ပှၤဖိလဲၤကဲသုးန့ၣ် သုမၤဟးဂီၤပှၤတၢ်. ဘၣ်ဃးလၢဘြိဘြၣ်တၢ်ဂ့ၢ်န့ၣ် ခီဖျိလၢယတဲလီၤဝံၤန့ၣ် KIC န့ၣ် တဲလီၤပိာ်က့ၤယခံ, ပဝဲသ့ၣ်လဲၤဆံန့ၢ်က့ၤဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးဝံၤန့ၣ် ဖျိးဝဲဒၣ်ဘြိဘြၣ်. အဘၣ်လဲၣ်န့ၣ် ဖိသၣ်မုၣ်တဂၤန့ၣ် ကစၢ်ကဆၢထၢၣ်တဲလၢကစၢ်အဃိန့ၣ် တၢ်တနံၤညါယအဲၣ်ဒိးတဲဝဲဒၣ် ဖိသၣ်မုၣ်ကိးဂၤဒဲးလၢလဲၤလၢသုးကျါသ့ၣ်တဖၣ်န့ၣ်, သုမ့ၢ်ဘၣ်တၢ်ဖီၣ်ဆူၣ်ဖီၣ်ကၠီၤသု, သုမ့ၢ်ဘၣ်တၢ်ထၢဆံး လၢအမ့ၢ်ဒၣ်တၢ်ဖီၣ်ဘိးသု လၢတမ့ၢ် အဝဲဒၣ် ကဲသိးပှၤဖီၣ်သုနုၢ်မ့ၢ် ပှၤဖီၣ်သုခံမ့ၢ်ဂ့ၤ, လၢတကြၢးဘၣ်သ့ၣ်တဖၣ်န့ၣ် သုကြၢးတဲဖျါထီၣ် သုတဘၣ်ကြၢးအိၣ်လၢတၢ်ခူသူၣ်ဘၣ်. သုမ့ၢ်တဲမး သုကဲဝဲဒၣ် hero လၢပှၤပိာ်မုၣ်ဖိသၣ်သ့ၣ်တဖၣ်လၢခံအဂီၢ်, အဃိန့ၣ် တိၢ်နီၣ်ဃာ်, သုးခိၣ်ခဲအံၤန့ၣ် အမ့ၢ်ထံၣ်ပှၤပိာ်မုၣ်န့ၣ် ထ့ချီလီၤ. အမါအိၣ်နာ်က့န့ၣ် မ့ၢ်ထံၣ်ပှၤအဂၤန့ၣ် ထ့ချီလီၤ. သုးခိၣ်ထ့ချီခ့, တမ့ၢ်သုးခိၣ်လၢဒုးန့ၢ်ထံဒုးန့ၢ်ကီၢ်ခ့ဘၣ်. ခဲခဲအံၤန့ၣ် သုးခိၣ်ပှဲၤဂၤလဲၤမါဖိသၣ်အိၣ်ကိးဂၤ, က့ၤလီၤမၤတၢ်ပၢၢ်ဆၢပှဲၤဂၤလဲၤဟ့ၣ်ဘၢမါကိးဂၤ, တၢ်အဘျုးအဖှိၣ်တအိၣ်နီတမံၤမံၤ. တၢ်နကွၢ်မး, စီၤမ့ၣ်ထွ့မးသးပှၢ်လံ, မါဖိသၣ်အိၣ်ဒံးန့ၣ်, ဆ့ၣ်နီၤအီသံးအီသံးအီသံးဘျီကဲထီၣ်သုးက့ခိၣ်, ဝံၤလီၤဒုးမါဖိသၣ်အိၣ်ဒံးဒီး အဃိန့ၣ်, ခဲခဲအံၤန့ၣ် လၢသုးက့တၢန့ၣ် တၢ်ကဲထီၣ်သးကဲန့ၣ်လီၤ. ဖိသၣ်ပိာ်မုၣ်ဖိသ့ၣ်တဖၣ်န့ၣ် တဲတၢ်တဘူၣ်ဘၣ်. ပှၤဒိးဖီၣ်အဝဲသ့ၣ် phone တပျၢ်တပျၢ်န့ၣ် တဲကျၢၤက့ၤမိၢ်ပၢ်အိၣ် ကွဲးဒၣ်ယဲအံၤ ယကတဲပျးနၤတၢ်ဂ့ၢ်တခါမး တဲဝဲဒၣ်, အခဲအံၤမး တဲဒၣ်ပှၤဟဲထီၣ်တၢ်မၤလိကျါပိာ်မုၣ်ဖိတဖၣ်, သုးခိၣ်ဟ့ၣ်တၢ်မၤလိတဖၣ်, ဖီၣ်အက့ၢ်အဂီၤလၢတကြၢးတဘၣ်ဘၣ် တဲဒၣ်, ပှၤတဲတဘူၣ်ဘၣ်. အဝဲသ့ၣ်တူၢ်ကစုဝဲဒၣ်, အတဲဝဲတဘူၣ်နီတဂၤ တဲဝဲဒၣ်, သုကဘၣ်တဲ သုမ့ၢ်တတဲဘၣ်န့ၣ် သုကဘၣ်တူၢ်ဘၣ်ထဲသုတကးဘၣ်. ပှၤလၢလီၢ်ခံသ့ၣ်တဖၣ်ကတူၢ်ဘၣ်ပိာ်သုခံ. အဃိန့ၣ် သုးခိၣ်သ့ၣ်တဖၣ်တမ့ၢ်လၢမၤန့ၢ်ထံမၤန့ၢ်ကီၢ်ဘၣ်. ထ့ချီ, နဝၤထ့ချီ. အဃိန့ၣ် ယအဲၣ်ဒိးတဲန့ၣ်, ဒီပုၢ်ဝဲၢ်ကိးဂၤဒဲး, ဘၣ်ဃးဒီးလၢသုးက့တၢတၢ်ဖံးတၢ်မၤဝဲန့ၣ် သုဆိကမိၣ်လၢကြၢးဧါတကြၢးဘၣ်. အအံၤ, အဝဲဒၣ် ခါဆီတဂၤန့ၣ်နာ်က့ အပုၢ်အဝဲၢ်တကဲသုးနီတဂၤဘၣ်. တၢ်ကမီၤတဒုနာ်က့ အဖိတကဲသုးနီတဂၤဘၣ်. အဖိဟဲထီၣ်ထီၣ်ကၠိလၢသ့ၣ်ဘ့ၣ်ထးန့ၣ်, ဘၣ်လီၤဘၣ်ဟးကိးဝဲဒံးပှၤဖိ, ဖုသးပှၢ်န့ၣ် ခိၣ်သၣ်ဃံဝါလံ, တက့ၤဘၣ်ဒံးဘၣ်, နၢ်တအၢလၢာ်လံ လဲၤအိၣ်လၢဖးပူၣ်န့ၣ်, ဟဲက့ၤန့ၣ် ပှၤမၤဒၢၣ်မၤလီၤဝဲဘၣ်ဆှၢထီၣ်ကဒါ န့ၣ်အဝဲသ့ၣ်တၢ်အိၣ်မူသကဲးပဝးနဝၤ, အုးလၢဟးထၢအါထီၣ်သုးလၢတၢ်ဂ့ၢ်မနုၤလဲၣ်. ကမၤအီၣ်စံးဘှါယ့ဝံၤ ကမၤသုးဒီဒူၣ်လီၤန့ၣ် ကဒီတဒၢဝဲသ့ၣ်စံးဘှါယ့. ကမျၢၢ်သ့ၣ်ညါတၢ်လံ. ကမျၢၢ်န့ၣ် အမဲာ်တဘျီၣ်နၢ်တအၢလၢၤဘၣ်. သုကဘၣ်သ့ၣ်ညါ နၢ်ပၢၢ်ဧါ. စီၤမၠဲၣ်ထွဲအတၢ်ကလုၢ်လၢဟဲလီၤလၢလီၢ်ခၢၣ်သးန့ၣ် အိၣ်မူဂ့ၤလီၤ. အအံၤကကဲန့ၣ် ဟးဖီၣ်ဆူၣ်ဖီၣ်ဆီးသုးတကး, ပှၤသူၣ်က့သးပှၢ်တကးဘၣ်, ဖိဒံဖိသၣ်ပိာ်မုၣ်ဖိသ့ၣ်တဖၣ်န့ၣ် ဟးဖီၣ်ဆူၣ်ဝဲ လၢသုးက့ယဲၢ်န့ၣ်, အဝဲဒၣ် သုးခိၣ်တဂၤလၢအပူၤကွံာ်ခံနံၣ်န့ၣ်, မၤဒၢဝဲဒၣ်ဝဲဒၣ်ကသံၣ်သရၣ်မုၣ်ဖိတဂၤ, အမါအိၣ်, အကစၢ်န့ၣ်အမါအိၣ်, လၢခံန့ၣ်တၢ်ဂ့ၢ်ဝဲန့ၣ် ပီၢ်ထီၣ်န့ၣ် အကစၢ်တူၢ်ဝဲတဘူၣ်အခးသံလီၤက့ၤသး, သုးက့သၢ, သုးခိၣ်တဂၤ, သုးရ့ၣ်ဃိးန့ၣ်, ဂၢၤသးခိၣ်န့ၣ် မၤဒၢထီၣ်ဒၣ်ဖိသၣ်မုၣ်တဂၤ, ဝံၤန့ၣ်စံၣ်ပိာ်လိာ်သးခံလၢဖိသၣ်မုၣ်န့ၣ် လၢမဲၢ်ရမိၢ်န့ၣ်, ဟဲထီၣ်တဆၢတလၢဝဲဒၣ်, ခဲခဲန့ၣ်က့ၤလီၤကဒါမၤမူဒါ, ဖိသၣ်မုၣ်တဂၤန့ၣ်ခီဒုန့ၣ် မၤဒၢထီၣ်ဝဲဒၣ်ဝံၤဒီးတဟံးဝဲဒၣ်က့ၤဘၣ်, ဟဲထီၣ်ကိးဒၣ်လၢမဲၢ်ရမိၢ်ဝံၤလီၤဒုန့ၣ်, ခဲခဲအံၤန့ၣ် အဝဲသ့ၣ်တဲလၢလၢဖိသၣ်မုၣ်တဂၤန့ၣ် ခီဖျိလၢလၢ အဟံးပှၤဝၤအဃိန့ၣ် အဘၣ်က့ၤတူၢ်တၢ်ကမၣ်, နသုးခိၣ်တဂၤမ့ၢ်တမၤပှၤညီဘၣ်, အမၤညီအခါနာ်က့တမ့ၢ်ပှၤတဲဘူး ပှၤဘၣ်ပျံၤဘၣ်ဝဲသ့ၣ်ဒီး သုးခိၣ်တဂၤန့ၣ် တၢ်ဂီၤအိၣ်ဒံး အိၣ်ခိးကွၢ်စါ, တၢ်သုးခိၣ်တဂၤန့ၣ် ဝဲ Facebook ကွဲးလီၤပတြၢၤဝဲတဘျီယ့ၣ်, ကွဲးလၢ hero ဧါ မတၤဒ်လဲၣ် hero ဟးမၤပှၤဖိသၣ်, သုဟးထၢပှၤဒံၣ်ပှၤဖိဝံၤလီၤဒုး, နသုက့ၤဖီၣ်ဆူၣ်ဖီၣ်ကၠီၤ, တၢ်န့ၣ်တၢ်တမ့ၢ်တၢ်မၤ ပှၤတဟ့ၣ်လီၤပှၤဖိဘၣ် သုလဲၤဖီၣ်လၢပှၤမိၢ်, လၢပှၤမိၢ်သးပှၢ်ပျိၢ်တကိးမတၤဒုတကိး, ပှၤဟ့ၣ်လီၤပှၤဖိအီၤဒုးသုမၤဟးဂီၤပှၤတၢ်, မတၤကဟ့ၣ်လီၤသုပှၤဖိလဲၣ်ဧါ. လၢသုးက့လွံၢ်နာ်က့ကဲန့ၣ်လီၤ, ဟးမၤဒၢထီၣ်ဖိသၣ်မုၣ် ပဒိၣ်ပပှၢ်တဒူၣ်န့ၣ်, ဝံၤလီၤနပျဲက့ၤဝဲကဲန့ၣ်လီၤ, တဟံးဝဲမူဒါဘၣ်. အန့ၣ် အဝဲသ့ၣ်တၢ်ပၢတၢ်ပြးအကံၢ်အကီ, တၢ်ပၢတၢ်ပြးအကံၢ်အကီအိၣ်ကဲန့ၣ်န့ၣ် နဟးထၢသုးမတၤကဟ့ၣ်နၤလဲၣ်. ဆိကမိၣ်လီၤဝဲသုသးမး. သုတဆိကမိၣ်လီၤသုသးနီတစဲးဒီး ကဲသိးယတဲသုတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပှၤတဒူၣ်န့ၣ် အဖိတကဲသုးနီတဂၤဘၣ်. အဖိထီၣ်ကၠိတုၤလၢ ခီလ့ၤလံနာ်က့န့ၣ် အပာ်ဝဲဒၣ်သ့, ပှၤဖိန့ၣ်ဘၣ်ထီၣ်တီၤ 10 လံ အိၣ်ခိးတနံၣ်လီၤ အိၣ်ခိးတချုးဘၣ်. အအံၤသုးက့သၢဂၢၤကီၢ် တီၢ်သံကမျၢၢ်, တုၤလၢခဲခဲအံၤ တၢ်ဂ့ၢ်တၢ်ကျိၤပှၤတထံၣ်န့ၢ်ဂ့ၢ်ဝီနီတမံၤ. အန့ၣ်အဝဲသ့ၣ်ကိးသးလၢတၢ်ထူၣ်ဖျဲးသုးမုၢ်ဒိၣ်, အဝဲသ့ၣ်ကိးသးလၢဂၢၤကီၢ်, အအံၤလၢအံၤတဂၤမး, လၢသုးက့ယဲၢ်န့ၣ် ဟဲထီၣ်ကၠိလၢမဲၢ်လးအူဖျိလီၤ. အဝဲဒၣ် က့ၤလီၤကဲဝဲဒၣ် အဝဲဒၣ်စၢၣ်ထး ဝဲၤကျိၤခိၣ်တထံၣ်န့ၣ် ဟံးစိဟံးကမီၤ တုၤလၢလၢ ပှၤကညီဖိမးန့ၣ်ဘၣ်ပျံၤအီၤ. အအံၤသုးခိၣ်လၢသုးက့တၢတဂၤအံၤ ဟးဆိၣ်တပှၢ်တၢ်လီၤအံၤ, ကူၣ်သ့စဲးလးဝဲၤကျိၤခိၣ်ဧါ မတၤဒုခိၣ်လဲၣ်, ပှၤတဒူၣ်အံၤပှၤရၤမး နကတဲလၢလၢကဒီသဒၢကမျၢၢ်န့ၣ်တဲတဂ့ၤ, ကနဲၣ်လၢအဝဲသ့ၣ်လဲၤလီၤကမျၢၢ်ဘၣ်ပျံၤအဝဲသ့ၣ်န့ၣ်ဘၣ်လီၤ. အအံၤတကျ့မဲာ်လၢသုးက့လွံၢ်အံၤ, တကျ့မဲာ်အါမး. ယကတဲသု, တၢ်ဂ့ၢ်တၢ်ကျိၤလၢပတဲသ့ၣ်တဖၣ်အံၤန့ၣ် ပသ့ၣ်ညါလၢအစှၤလီၤ. အကဲထီၣ်သးအါန့ၢ်ပတဲအံၤဒံး, ဘၣ်ဃးဒီးလၢတၢ်မၤဆူၣ်မၤကၠီ, တၢ်မၤဟးဂီၤဖိသၣ်မုၣ်ဖိသ့ၣ်တဖၣ်, ဒီးဘၣ်ဃးဒီးလၢတၢ်မၤဒၢၣ်မၤလီၤဝဲဒၣ်ပှၤသုးဖိလၢအတယါတဝ့ၤဘၣ်သ့ၣ်တဖၣ်န့ၣ်, တၢ်မၤသံမၤဝီလၢ အဝဲဒၣ် အတကြၢးတဘၣ်ဘၣ် ကဲထီၣ်သးဒီဒူၣ်လၢပတသ့ၣ်ညါထွဲဘၣ်. ပတဲဒၣ်အံၤန့ၣ် ကအိၣ် 5% လီၤ. အကဲထီၣ်သးန့ၣ်လၢ 95% ညါ. ပှၤကညီလၢ comment လၢစကဲမူမီၤတၢ်တဂ့ၤ, သုဝဲသုမ့ၢ်အိၣ်လၢယိၤကီၢ် သုအိၣ်လၢထံဆၢကီၢ်ဆၢ သုအိၣ်လၢကညီကီၢ်တကပၤန့ၣ်, သုအဲၣ်သုပှၤကလုာ် ဝဲဒၣ်ပပူၤဖျဲးလံ. သုဝဲတပူၤသုပူၤဖျဲးဒံးဘၣ်. သုလဲၤကဲမး, သုကနၣ်ယတဲဒၣ်မ့ၢ်တမုာ်ဘၣ်. မ့မ့ၢ်လၢကမျၢၢ်ထံဖိကီၢ်ဖိအီၤဒ်န့ၣ် သုမ့ၢ်တဘၣ်သးလဲၤကဲသုးဘၣ်န့ၣ် အဝဲဒၣ် ခူၣ်ထီၣ်က့ၤသုဟံၣ်လဲၤအိၣ်လၢဝ့ၢ်ပူၤ, သုးက့ဃုကီၢ်ရ့ၣ်ခိၣ်အဖိမုၣ်သ့ၣ်ဟံၣ်အိၣ်မုာ်လၢသုးက့ဃုပူၤ, အဝဲသ့ၣ်ကစၢ်အိၣ်လၢကီၢ်ချၢမုာ်, အတက့ၤကဲသုးဘၣ် ခူၣ်ထီၣ်က့ၤအဟံၣ်န့ၣ်. ဘၣ်ဆီသ့ၣ်မး, အဖိတကဲသုးနီတဂၤဘၣ်. အဝဲသ့ၣ်ကစၢ်အိၣ်လၢယိၤကီၢ်ပူၤလီၤ. အဟံၣ်အိၣ်လၢဒဝဲၢ်န့ၣ်, လဲၤခူၣ်ထီၣ်က့ၤ, အိၣ်တသ့ဘၣ်. သုဆိကမိၣ်န့ၣ် သုတၢ်ခွဲးတၢ်ယာ်လၢလၢလီၤ, ကမျၢၢ်ဒုးတၢ်ခွဲးတၢ်ယာ်တအိၣ်ဘၣ်သုနီၤ. တၢ်ဒုးခွ့ယ့ဒီးသုတဲ. အအံၤတၢ်သးပှၢ်တဒုနာ်က့ အဆိတၢ်ဆူၣ်သံလီၤအံၤ. ဘၣ်မၤလၢတၢ်ဘူၣ်တၢ်ဘါဝံၤလံ တမၤဘၣ်. အဝဲဒၣ်ဟးအီသံးဝံၤလီၤ ဟးဆိတၢ်. ဒီးဝဲ Facebook သ့ၣ်မး က့ၤမၤတၢ်ပၢၢ်ဆၢဒီး လဲၤဖီၣ်ထီၣ်ကျိလဲၤခးမး, ဘၣ်ဟးကိးလၢပှၤဒံၣ်ပှၤဖိဧါ. အဝဲသ့ၣ်လၢလဲၤဟးကိးပှၤဒံၣ်ပှၤဖိတဒူၣ်န့ၣ် အကစၢ်တကဲနီတဂၤဘၣ်. အဃိန့ၣ် အဲၣ်ဒိးတဲသုဒီပုၢ်ဝဲၢ်သ့ၣ် သုးက့တၢန့ၣ် ခဲကနံၣ်အံၤန့ၣ် အမၤလၢတယါတဝံၤဘၣ်, သုးက့ဃုကပိာ်ထီၣ်အခံ, သုးက့ယဲၢ်န့ၣ် လၢညါခါလံၤလံၤလံ, တလိၣ်တဲလၢၤဘၣ်, ဖံသးပှၢ်န့ၣ် လဲၤအိၣ်န့ၢ်ခံနံၣ်လံ, အဖိတဟဲက့ၤဘၣ် တပျဲက့ၤအီၤဘၣ်. ဒီဒူၣ်လၢသုးက့ယဲၢ်န့ၣ်, ယကတဲသုဒီပုၢ်ဝဲၢ်သ့ၣ် ပှၤဖီၣ်ထီၣ်ဝဲသုမိၢ်သုပၢ်န့ၣ်, တုၤလၢ 80 90 ဝဲတလဲၤဆၢတၢ်လၢတၢ်မဲာ်ညါ မ့ၢ်လဲၤဆၢနာ်က့ တလိၣ်ခဲဘၣ်, သုတလိၣ်က့ၤဘၣ်, အဘျုးတအိၣ်ဘၣ်. ကီၢ်ဆၢဖှိၣ်လီၤဒီး ကဘၣ်ဒုးတၢ်လဲလိာ်အလီၢ်တအိၣ်, တလိၣ်ဘၣ်သုးဘၣ်. တၢ်လၢပှၤလိၣ်ဘၣ်သုးန့ၣ် ဘၣ်ဒုးထံဒုးကီၢ်, တမ့ၢ်ပှၤဟးလဲၤဒုးန့ၣ် လဲၤအီၣ်ဃုာ်အီၣ်ဃုာ်လၢပယီၤဘၣ်. သုတၢ်ခွဲးတၢ်ယာ်အိၣ်ဒီဒူၣ်ယတဲသု, သုတဘၣ်လိၣ်ဟ့ၣ်အရှုံးနီတစဲးဘၣ်. ခဲခဲအံၤလၢပှၤကဒုးန့ၢ်သုထံသုကီၢ်န့ၣ် မုၢ်လၢ်တဂ့ၤ. ခဲခဲအံၤန့ၣ် ပှၤမၤအီၣ်ဝဲဒၣ် စံးဘှါယ့လၢ Russia ယိၤလၢပယီၤ, စံးဘှါယ့လၢသုကညီကီၢ်ပူၤန့ၣ် ပယီၤ အဝဲဒၣ် ပယီၤလၢသုခိၣ်သုနၢ်ပၢၢ်နဂၤစ့ခဲလၢာ်ခဲဆ့လီၤ. အဃိန့ၣ် စံးဘှါယ့လၢအဒိၣ်အထီသ့ၣ်တဖၣ်န့ၣ် ပယီၤတဟဲတုၤလီၤလၢဘိဘၣ်, ဟဲတုၤလီၤလၢသုအိၣ်န့ၣ် သုဘၣ်ဆိကမိၣ်သု, သုဘၣ်ဆိကမိၣ်. အဃိန့ၣ် တၢ်ကမီၤ ခးဆီ သုးက့တၢတၢ်အိၣ်မူ ဟးမၤအၢမၤသီတၢ်, ပှၤမုၣ်ပှၢ် အဝဲဒၣ် ဖိကအိၣ်ဖျဲၣ်လီၤနာ်က့ဒိးစံၣ်ဝဲဒၣ်, ကဒဲဘၣ်အါထီၣ်ဒံး, တိၢ်နီၣ်ဃာ်, သုကဂိၤလဲၤဒံး, စီၤမ့ၣ်ထွဲကဂိၤလဲၤ, တၢ်ကမီၤကဂိၤလဲၤ, တၢ်ကမီၤဟၢဖၢဖျၢၣ်န့ၣ် အဝဲဒၣ်ထီၣ်ကလဲၤလဲၤလဲၤလံခဲကဲ, အကဂိၤလဲၤဒိၣ်ထီၣ်ဒံး, ခးဆီတဂၤနာ်က့ကဂိၤလဲၤဒံး, နဝၤ, လၢနမၤနးမၤဖှီၣ်တၢ်ဖုသးပှၢ်တၢ်လၢ အနၢ်တအၢလံ နမၢလဲၤန့ၢ်ဆူၣ်တၢ်ဒ်န့ၣ်, ဝံၤန့ၣ် ဖိသၣ်စံၣ်ဖျိးလွံၢ်ဂၤနာ်က့န့ၣ် နဖီၣ်တံၢ်ဂၤန့ၣ် ကျိဟဲလီၤကိးနံၤဒဲးဒီး ဖိသၣ်နာ်က့ပျံၤတၢ်, ဖိသၣ်တနီၤ 13 နံၣ် 14 နံၣ်လဲၣ်, အပျံၤတၢ်ဝဲ, အဝဲသ့ၣ်သုးတၢ်လီၢ်ဒုး, လၢဖိသၣ်လၢပျံၤတၢ်ဖုးတၢ် mental health အဝဲဒၣ်တၢ်ဆါဟံၣ်တအိၣ်ဘၣ်, အိၣ်ဒိၣ်တၢ်လၢပှၤမ့ၢ်သူၣ်စိၤသးစိၤဘၣ်စၢၢ်လီၤအကိးပှၤဘၣ်သံလီၤ. အန့ၣ်သုးက့တၢတၢ်အိၣ်မူ, သုကဂိၤလဲၤခါဆူညါဒံးနဝၤ, တၢ်ကမီၤ, နၤန့ၣ်နကဂိၤလဲၤခါဆူညါဒံး, ခဲကနံၣ်န့ၣ် နဖိမုၣ်န့ၣ်နာ်က့အိၣ်ဒံးနီၤ, ပလီၢ်နသး,